ဟဲလၢတၢ်မဲာ်ညါလီၤနီၤ, ဟဲဆူတၢ်မဲာ်လီၤ, ဟဲက့ၤလံ ဟဲက့ၤလံ ဟဲက့ၤလံ. ယဟးတဲတၢ်လၢယဖိလံၤတဲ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  လၢပယၤတညါလံ, အီၣ်မ့ၤဟး ယတဲလၢအမ့ၢ်န့ၣ် ယလဲၤဘါယွၤလၢယဟ့ၣ်တၢ်ကစီၣ်မး အဝဲမၤနီၣ်ဝဲန့ၣ် မၤနီၣ်ဘၣ်ပတန့ၣ် လၢတၢ်ကစီၣ်အိၣ်ယုၢ်ယုၢ်နီၢ်ဘျီဘၣ်ဝဲ မ့မ့ၢ် 25 တဲတၢ်ကစီ ပှၤလၢဟဲလၢယွၤအမံၤဒီးလၢယွၤအတၢ်သးခုကစီၣ်ဒီးခရံာ်တၢ်အိၣ်ဖှိၣ်တၢ်ဒိၣ်ထီထီၣ်အဂီၢ်, မ်ယွၤတၢ်ဆိၣ်ဂ့ၤဘၣ်သုဝဲကိးဂၤထူးထူးတီၤတီၤလၢလၢပှဲၤပှဲၤတက့ၢ်. အၤမ့ၣ်. တချုးလၢပကလဲၤဆူပတၢ်ရဲၣ်တၢ်ကျဲၤဒံးဘၣ်ဒီး, ဆိကတၢၢ်န့ၣ် ပကွဲမုာ်ကစၢ်ယွၤ, ဒ်သိးဒီးပအိၣ်ဒီးပှၤ, ကမၤစၢၤပှၤ, ကသိၣ်လိဟံးစုနဲၣ်ကျဲပှၤ, ကဒုးကူၣ်သ့ပှၤလၢအကလုၢ်ကထါတၢ်မ့ၢ်တၢ်တီ, တၢ်ဖံးတၢ်မၤခဲလၢာ်န့ၣ် ကမ့ၢ်တၢ်ဟဲခီဖျိလၢယွၤ, ဒီးကမ့ၢ်တၢ်လၢပအိၣ်ဂၢၢ်အိၣ်ကျၢၤ ကဲထီၣ်လိၣ်ထီၣ်မူထီၣ်ဂဲၤထီၣ်အဂီၢ်, ဆိကတၢၢ်န့ၣ် ပဃ့ကညးလၢကဝီၤကိၣ်မး ကဆှၢပှၤလၢတၢ်ထုကဖၣ်. မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. ယွၤအတၢ်ဘျုးတၢ်ဖှိၣ်တၢ်သးကညီၤစၢ်ဧၢ, ပစံးဘျုးက့ၤကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ, လၢကစၢ်ယွၤဆိၣ်ဂ့ၤက့ၤပတၢ်အိၣ်မူ, ဒီးဂ့ၤဒ်ပှၤလၢပှၤမူအကျါ, ဒီးဒုးမူပှၤ, ဒုးဖံးဒုးမၤပှၤအတၢ်ဖံးတၢ်မၤလၢအဒိၣ်, ဒီးဆှၢခီဖျိပတၢ်အိၣ်မူလၢ 2023, ခဲအံၤန့ၣ် ပဒိၣ်လၢ 2024 ပူၤ, ပခါထီၣ်ပှၤခါ လၢလါအသီအခီၣ်ထံး တလါတီၢ်ပူၤန့ၣ် ပလဲၤခီဖျိလၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ, အဃိဒီးပစံးဘျုးက့ၤကစၢ်ယွၤလီၤ. ဒီးလီၤဆီဒၣ်တနံၤဟါညါအံၤန့ၣ် ပၢ်, တၢ်အိၣ်ဖှိၣ်ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ်, သုအိၣ်ဒီးတၢ်မံမီၢ်တၢ်ကြၢးတခါလၢ ကဟ့ၣ်မူဟ့ၣ်ဒါအါထီၣ် ဒီပုၢ်ဝဲၢ်သရၣ်ဖးယံၤမူ, မ့ၢ်ဒၣ်တၢ်မံမီၢ်တခါလၢဟဲလၢကစၢ်ယွၤအအိၣ်, မ့ၢ်ဒၣ်တၢ်ဆိၣ်ဂ့ၤဆိၣ်ဝါ တၢ်ဘျုးတၢ်ဖှိၣ်လၢ စးမုၢ်ထီၣ်တၢ်အိၣ်ဖှိၣ်ဒီး ပဝဲ KBC USA ပဝဲမိၢ်ပှၢ်စ့ၢ်ကီးန့ၣ်လီၤ. ခါဆူညါပ KBC USA တၢ်သးခုကစီၣ်ကမူထီၣ်ဒိၣ်ထီၣ်အဂီၢ်န့ၣ် ပကဘၣ်ပာ်ဂံၢ်ပာ်ဘါလၢသူၣ်ဘီၣ်သးစၢ် ပှၤမၤတၢ်သးခုကစီၣ်သ့ၣ်တဖၣ်အဃိန့ၣ်လီၤ. ဒီးတတီၤဃီ ယအဲၣ်ဒိးစံးဘျုးစံးဖှိၣ်ပဝဲပၢ်စုကဝဲၤ ခိၣ်နၢ်ပှၤဘၣ်မူဘၣ်ဒါသ့ၣ်တဖၣ် တဘျီဘၣ်တဘျီကဝီၤ ပၢ်စုကဝဲၤ ဘၣ်အိၣ်ဖှိၣ်ရိဖှိၣ် ကွၢ်ထံလီၤတံၢ်လီၤဆဲး ဒီးအါတက့ၢ်န့ၣ် ဒ်တၢ်အိၣ်ဖှိၣ်မုၢ်လၢ်အသိးကဝီၤဆှၢထီၣ်အသိးဒီး ပမၤန့ၢ်အဂ့ၤကတၢၢ်လၢတၢ်ဒိးပာ်စၢၤန့ၣ်လီၤ. ဒီးတနံၤညါအံၤစ့ၢ်ကီး ကီၢ်ကး Coordination Council meeting တဘျီညါအံၤစ့ၢ်ကီး ပဆၢမုၢ်လၢ်လၢတၢ်သံကွၢ်သံဒိးတၢ်ခဲလၢာ်ခဲဆ့ ဒ်ကမ့ၢ်ဒၣ်ကစၢ်ယွၤတၢ်ဘၣ်သး ဒီးပဆၢမုၢ်လၢ်လၢ ပတၢ်တိာ်ကျၢၤတခါအံၤ တဟါညါဝံၤဒီး လၢတၢ်သူၣ်ခုသးခုအအိၣ်န့ၣ် ပကပာ်ဆူကဒီးပှဲၤသရၣ်န့ၣ် မ့ၢ်ဒၣ်ပတၢ်ဆၢဂ့ၤဆၢဝါ ဒီးမ့ၢ်ဒၣ် ပတၢ်ထုကဖၣ်လၢပ KBC USA န့ၣ်လီၤ. ကဲ, ကလဲၤဆူတၢ်ဂ့ၢ်တၢ်ကျိၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ, တၢ်ဆၢကတီၢ်ပှၤလံ. ကဲ ယအဲၣ်ဒိးသံကွၢ်ဒံးလီၤ. ဆၣ်မုၢ်ထီၣ်တၢ်အိၣ်ဖှိၣ် ပှၤမၤသကိးတၢ်ခဲလၢာ်သ့ၣ်သုဧၢ, မ့ၢ်လၢသုအိၣ်ဒီး သုတၢ်ဆၢတဲာ် လၢသုကဟ့ၣ်အါထီၣ်သုသရၣ်အမူဒါဝဲန့ၣ် သုနာ်န့ၢ်အီၤကစီဒီဧါ. ဒီးသုကဒုးကဲထီၣ်လၢပခိၣ်ပနၢ်အလုၢ်ဒိၣ်ပှ့ၤဒိၣ်တဂၤလီၤ. သုအိၣ်ဖှိၣ်ပှဲၤဘျီလဲၣ်, သုဆၢတဲာ်သုသးလီၤတံၢ်လီၤဆဲးကစီဒီဧါ. သုအိၣ်ဖှိၣ်ပှဲၤဘျီလဲၣ်. မၤယွၤတၢ်မၤနီၤ, တၢ်ဘျုးလီၤ. ဒ်မၤယွၤတၢ်မၤန့ၣ် သုဒုးမၤတၢ်မၤလၢနီၢ်ခိတၢ်မၤဒံးဧါ. တၢ်ဝဲန့ၣ် okay လီၤ, အဝဲန့ၣ်တၢ်မၤစၢၤန့ၣ် အဝဲန့ၣ်သရၣ်မူဒါလီၤ. အဝဲန့ၣ်အဂ့ၤကတၢၢ်လီၤဝဲန့ၣ်, ပဘၣ်စံး okay ဝဲန့ၣ်ဂ့ၤလီၤ. တၢ်လၢသရၣ်န့ၣ် ပမ့ၢ်ကိးန့ၣ်ကဘၣ်ဟဲလီၤနီၤ. အဝဲန့ၣ်ကသရၣ်တအိၣ်ဘၣ်. ခီပညီန့ၣ် သုဟံးန့ၢ်မူဒါမံ ဆၢတဲာ်သုသးဒီးသုဟံးန့ၢ်မူဒါပူၤလံအဃိန့ၣ် သးခုလီၤ. တၢ်ဘျုးဒိၣ်မးလီၤ. လီၤတံၢ်ကစီဒီ မ့ၢ်လၢကစၢ်ယွၤတၢ်ဘၣ်သးဒ်လဲၣ်. မ့တမ့ၢ်ကစၢ်ယွၤတၢ်ဘၣ်သးန့ၣ် မ့ၢ်တမ့ၢ်ဘၣ်. တၢ်နာ်န့ၣ်တၢ်မၤကဘၣ်အိၣ်လီၤ. တၢ်ရဲၣ်တၢ်ကျဲၤလၢဟဲလီၤတဆီတဆီကျီစဲးဒ်ပသရၣ်ပာ်ဖျါဝဲန့ၣ် ဟဲတုၤအိၣ်လံဒီး အဃိန့ၣ် လဲၤတဲလၢကစၢ်ယွၤတၢ်ဘၣ်သးသ့က့ၤဧါ. ဘၣ်တံၢ်လံအသးအီၤ နဟံးန့ၢ်မူဒါအါန့ၣ် နဆၢတဲာ်သးလီၤဘၣ်. နကမ့ၢ်ပှၤမၤယွၤတၢ်လီၤ. ဒီပုၢ်ဝဲၢ်ယသံကွၢ်န့ၣ် ပမ့ၢ်ဟီၣ်ခိၣ်ဘၣ်ကျဲးစၢးန့ၣ်လီၤ. အဝဲနဆၢတဲာ်သးန့ၣ်လံ, ကဲခံဘီတဘီ, နဆၢတဲာ်သးန့ၣ်လံ, နဟံးန့ၢ်မူဒါပူၤလီၤ. လၢကစၢ်တၢ်ဖံးတၢ်မၤအဂီၢ်, ဒ်အလီၢ်အိၣ်အသိး နဟံးန့ၢ်မူဒါပူၤလီၤ. အီၤဒ်လီၤ, တၢ်ဘျုးလီၤ, ကဲစ့ၢ်ကီးက့ၤန့ၣ်, ကဲ ဖိဒိၣ်မုၣ်သရၣ်မုၣ်, ကဲခဲအံၤ, လၢတၢ်အိၣ်ဖှိၣ်ဒီတနံၤညါ ဒ်ပသံကွၢ်အသိးန့ၣ် နတၢ်ဃုလံ, နနီၢ်ကစၢ်ဒၣ်ဝဲလၢပသရၣ် အဝဲဆၢတဲာ်သး ဟံးန့ၢ်မူဒါ, အဃိဒီးန့ၣ် နတၢ်ပာ်သး လၢနသရၣ်ဖီခိၣ် ဒီးလၢတၢ်အိၣ်ဖှိၣ်ဖီခိၣ် အိၣ်ဒ်လဲၣ်. တၢ်ပာ်သး တၢ်တမံၤဃီလီၤ. နဘၣ်သးဒီးနဆီၣ်ထွဲအီၤကစီဒီလီၤ. တနတြီဘၣ်နီၤ. တၢ်ဝဲမ့တမ့ၢ်လၢကစၢ်ယွၤန့ၣ် နမၤအီၤတသ့ဘၣ်, နမၤအီၤတန့ၢ်ဘၣ်မ့ၢ်ဘၣ်. မ့တမ့ၢ်လၢကစၢ်ယွၤအဘျုးအဖှိၣ်အဃိန့ၣ် ဆၢထံၣ်လိာ်သးတညီဘၣ်. တၢ်ဆိၣ်ဂ့ၤလီၤ, တၢ်ကဟဲလၢယွၤလီၤ. ပမၤလၤကပီၤယွၤ, ကဲ, ဖဲနကလဲၤလၢတၢ်သံကွၢ်စံးဘျုး, ပသရၣ်အိၣ်, ပကအိၣ်ဝဲပှၤသံကွၢ်တၢ်ဝဲ လၢခရံာ်တၢ်သးခုကစီၣ်န့ၣ် မ့ၢ်ကစၢ်ယွၤ တၢ်ဖံးတၢ်မၤတခါလၢ ပဝဲဟီၣ်ခိၣ်ဖိသ့ၣ်တဖၣ် ဒ်ကစၢ်ယွၤအတၢ်ဃုထၢအိၣ်အသိးဒီး ပှၤဂုာ်ကျဲးစၢးမၤအဂ့ၤကတၢၢ်, ဒီးပစံးလၢတၢ်အိၣ်ဖှိၣ်အဃိဒီး တၢ်အိၣ်ဖှိၣ်သရၣ်မူဒါ သကဲးပဝးသ့ၣ်တဖၣ်န့ၣ် တၢ်အိၣ်ဖှိၣ်သရၣ်သ့ၣ်တဖၣ် သ့ၣ်ညါထံထံဆးဆးလီၤ. အဃိန့ၣ်ဒီးယတၢ်သံကွၢ်ညီညီဖိလီၤသရၣ်, တၢ်အိၣ်ဖှိၣ်သရၣ်မူဒါသ့ၣ်တဖၣ် အိၣ်ဖးအါလီၤ. ဒီးသကဲးပှၤနီၣ်ထိၣ်သ့ၣ်တဖၣ်စ့ၢ်ကီး အိၣ်ဝဲဒၣ်ဖးအါလီၤ. လၢအကျါန့ၣ် တၢ်အိၣ်ဖှိၣ်သရၣ်မူဒါယဲၢ်ထံၣ် တၢ်လၢ လၢဘၣ်တဖၣ် ဒီးသကဲးပှၤအကျါယဲၢ်ထံၣ် ဃူဃူဖိးဖိးလီၤ. တမ့ၢ် တဘၣ်ဟ့ၣ်တၢ်ကစီၣ်ဘၣ်. မ့ၢ်အဝဲသကဲးပဝးယဲၢ်ထံၣ်န့ၣ် ခီပညီန့ၣ် ကဘၣ်အိၣ်ဒီးတၢ်ဆီၣ်လီၤသး, ဘၣ်မ့ၢ်ဘၣ်တၢ်အိၣ်ထီၣ်ထီလၢ်, ဒီးခံထံၣ်တထံၣ်န့ၣ် ခီပညီန့ၣ် တၢ်ပာ်တၢ်ဒ့ၣ် ပာ်ဒ့ၣ်ပာ်ကမၣ်လၢ ဟီၣ်ခိၣ်အိၣ်ဘၣ်, ဒ်န့ၣ်အသိးန့ၣ် ဘၣ်မနုၤလဲၣ်လၢပဆှၢဟံၣ်ဖိဃီဖိ သ့သ့ဘၣ်ဘၣ် လီၤတံၢ်လီၤဆဲး, ဒီးအဝဲန့ၣ်သကဲးပဝး, ဒီးမ့မ့ၢ်လၢအဂၤထံၣ်န့ၣ် တဘၣ်မ့ၢ်ပှၤလၢအအ့ၣ်လိာ်ကွီၢ်ဘၣ်, ဒီးအဂၤတထံၣ်န့ၣ် တဘၣ်အိၣ်ဘူးလၢစပံးထံး, တဘၣ်မ့ၢ်ပှၤအီၣ်မူအီၣ်လၢစပံးထံးဒီး တဘၣ်မ့ၢ်ပှၤလၢဟံးန့ၢ်အဖိမါ အါန့ၢ်တဂၤန့ၣ်, အဝဲတဂၤန့ၣ် ကဘၣ်ကဲဝဲသရၣ်, အဝဲဒၣ် ကဘၣ်သ့သိၣ်လိတၢ်, ဒီးအဂၤတခါန့ၣ် ကဘၣ်မ့ၢ်ပှၤလၢ စံၣ်တဲၤလီၤတၢ်, ဒီးအဂၤတခါန့ၣ် ကဘၣ် အမူဒါန့ၣ် ကဘၣ်မၤစၢၤစ့ၢ်ကီး တၢ်အိၣ်ဖှိၣ်ဖိသ့ၣ်တဖၣ်, သိၣ်လိတၢ်အိၣ်ဖှိၣ်ဖိသ့ၣ်တဖၣ်လၢ အဝဲလၢသူၣ်လၢသးခံ မံၤခံကပၤလၢ ဒီးအိၣ်ဒီးတၢ်ထုကဖၣ်လၢ ဒီးတၢ်ထုကဖၣ်ဒီးတၢ်ပာ်ဖျါလၢ မ့ၢ်နနၢ်ဟူ ဒီးကစၢ်ယွၤအတၢ်ကိး, တၢ်စံးဆၢ ယွၤအတၢ်ဖံးတၢ်မၤ, ယွၤအတၢ်ကိးနၤန့ၣ် နနၢ်ဟူဒီးနစံးဆၢအီၤဒ်လဲၣ်. အဝဲဘၣ်ဃးလၢကစၢ်ယွၤတၢ်ကိးတခါန့ၣ်, ယနီၢ်ကစၢ်ဒၣ်ယဲန့ၣ် challenge ဖးဒိၣ်တခါညါ, ဘၣ်မနုၤအဃိလဲၣ်န့ၣ် လၢညါခါန့ၣ် လၢယအိၣ်ဒံးလၢဘၣ်ကီဘၣ်ခဲဒဲကဝီၤလၢညါခါန့ၣ်, ပမ့ၢ်သံကွၢ်ယၤန့ၣ် ကထီၣ်လံာ်စီဆှံကၠိဧါ, ခီဖျိလၢယသ့ၣ်နီၣ်ထီၣ်ဘၣ်အဃိန့ၣ် ယတဲဝဲလၢ ယမ့ၢ်ထီၣ်လံာ်စီဆှံကၠိန့ၣ် ကထီၣ်လၢ ထံၣ်အကွၢ်တဘ့ၣ်လီၤယတဲန့ၣ်, ဘၣ်ဆၣ်သနာ်က့န့ၣ်လၢ တုၤမ့ၢ်လၢ တၢ်ကဆိကမိၣ် ဟဲတုၤလၢကီၢ်ချၢ, တုၤလၢကီၢ်ချၢ, တၢ်ကတိၤလၢယတဲခါန့ၣ် သးပ့ၤနီၣ်မး, တၢ်ကိးပှၤန့ၣ် လၢကစၢ်ယွၤတၢ်ဖံးတၢ်မၤန့ၣ်အိၣ်, တဂၤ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 တဒ်သိးလိာ်သးလီၤ. ဒ်သိးစီၤယိၤနါ ကစၢ်ယွၤကိး ဖးဒီးဃ့ၢ်, မ့ၢ်စီၤပ့းတရူးဒၣ်န့ၣ် ကစၢ်ယွၤကိးဒီးဘၣ်ဖီၣ်ခံတဘျီဃီဒ်န့ၣ်အိၣ်, ဒီးပထံၣ်ဘၣ်လၢ တဘျီတန့ၣ်လၢတၢ်သမူတၢ်လဲၤခီဖျိ တဂၤတဂၤန့ၣ် ဒ်သိးပသရၣ်တဲအသိး တမုၢ်လၢ်လၢကမၤကစၢ်ယွၤတၢ်မၤဘၣ်. နာ်က့ဒီး တုၤမ့ၢ်ကစၢ်ယွၤကိးပှၤန့ၣ် တမၢတန့ၢ်ဘၣ်, ဘၣ်လဲၤလီၤ, ဘၣ်မၤလီၤ, လၢတၢ်သ့အိၣ်ဒီးပှၤ, ဒီးစံးဘျုးဘၣ်သရၣ်လၢအဝဲဒၣ်ဟ့ၣ်လီၤအသး, သရၣ်အမံၤအိၣ်ဒၣ်ထဲလၢခရံာ်အပူၤလီၤ. အဝဲပစူၢ်က့ၤနာ်က့ၤဒီး အဝဲန့ၣ်နဲနတၢ်ပာ်သူၣ်ပာ်သးဒ်လဲၣ်. တၢ်အုၣ်က့ၤခီၣ်က့ၤန့ၣ် နအိၣ်ဒၣ်ထဲလၢခရံာ်အပူၤလီၤန့ၣ်, အဝဲန့ၣ် ဒ်သိးလံာ်စီဆှံတဲဘၣ်မး, ဒီးလံာ်မၤတၢ် 4 ဆၢဖိ 12 န့ၣ် ခီပညီန့ၣ် သိၣ်လိဝဲဒၣ်န့ၣ် သ့ၣ်တဖၣ်လၢလံာ်မူဒါ လၢမူခိၣ်ဖးလၢ် လၢဟ့ၣ်ပှၤတၢ်အုၣ်က့ၤခီၣ်က့ၤတသ့, နပှၤလၢဟ့ၣ်ပှၤတၢ်အုၣ်က့ၤခီၣ်က့ၤတသ့မ့ၢ်ထဲ ကစၢ်ယ့ၣ်ၡူးခရံာ်တဂၤလီၤ. အဃိန့ၣ် မ့ၢ်တၢ်ခဲအံၤယနာ်လီၤ. ဘၣ်မနုၤလဲၣ် ပကွၢ်လၢဟီၣ်ခိၣ်န့ၣ် တၢ်ဘူၣ်တၢ်ဘါအိၣ်ဝဲကလုာ်ကလုာ်လီၤ. ယနီၢ်ကစၢ်ဒၣ်ယဲန့ၣ် ယတၢ်ဟဲလီၤစၢၤလၢ ဘါသီခါ, ယနီၢ်ဆံးခါန့ၣ် ယဖုသိၣ်လိယၤလၢ နမ့ၢ်မၤတၢ်က့ၤဘၣ် နကန့ၢ်ဘၣ်လီၤ. တၢ်ဘျုးဒိၣ်မး. ဆၢန့ၣ်ထံၣ် အဂ့ၢ်သရၣ် နၢ်ပၢၢ်ဒ်လဲၣ်န့ၣ် ပှၤအါဂၤကနၢ်ဟူလီၤ သရၣ်ရှဲပှၤတစဲး. မ့ၢ်အဝဲ ယွၤသၢဂၤတဂၤဃီန့ၣ် ကစၢ်ယွၤန့ၣ်အိၣ်တဂၤဃီလီၤ. ဘၣ်မနုၤအဃိလဲၣ်န့ၣ် လံာ်ယိၤဟၣ် 6 ဆၢဖိ 4 တဲဘၣ်ပှၤဒ်န့ၣ်, ဘၣ်ဆၣ်သနာ်က့န့ၣ် ကစၢ်ယွၤအိၣ်တဂၤဃီ ဘၣ်ဆၣ်အိၣ်ဒီးအက့ၢ်အဂီၤသၢမံၤ လၢပၢ်ကစၢ်, ဖိကစၢ်, ဒီးသးစီဆှံကစၢ်. ဖိကစၢ် မ့ၢ်ယွၤ, ပၢ်ကစၢ် မ့ၢ်ယွၤ, သးစီဆှံကစၢ် မ့ၢ်ယွၤ, အိၣ်ဒီးတၢ်စိတၢ်ကမီၤ ဒ်သိးသိး, မၤသကိးတၢ်ဒ်သိးသိး. ဘၣ်မနုၤလဲၣ်န့ၣ် ပမ့ၢ်ကွၢ်ဖဲလံာ် 1 မိၤၡ့ ဆၢဒိၣ် 1 ဆၢဖိ အဝဲ 26 န့ၣ် မ်ပတ့လီၤဘၣ်န့ၣ် ဒ်ပက့ၢ်အဂီၤဒၣ်ဝဲအသိး, ဘၣ်မနုၤန့ၣ် ပာ်ဖျါထီၣ်ဝဲဒၣ် က့ၢ်ဂီၤသၢမံၤန့ၣ် မၤသကိးတၢ်အိၣ်ဒီးတၢ်စိတၢ်ကမီၤန့ၣ် အဃိကစၢ်ဟဲလီၤဒီး သူၣ်သံသးလဲထူၣ်စုညါအလိၤ လၢပကန့ၢ်ဘၣ်တၢ်အုၣ်က့ၤခီၣ်က့ၤ, တၢ်ဖိယွၤလံၤလၢကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်, သးစီဆှံကစၢ်န့ၣ် ကစၢ်ခရံာ် အဆၢကတီၢ်တဘူၣ်ထီၣ်က့ၤဝံၤအလီၢ်ခံန့ၣ် ပာ်တ့ၢ်န့ၢ်ပှၤလၢ ကသိၣ်လိသီလိ, ကသိၣ်လိသီလိပှၤတၢ်မ့ၢ်တၢ်တီ, ကစၢ်ခရံာ်န့ၣ်မ့ၢ်ဒၣ်ကစၢ်တဂၤလၢအုၣ်က့ၤခီၣ်က့ၤပှၤလီၤ. တကးဘၣ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်နးတၢ်ဖှီၣ်အဆၢကတီၢ်န့ၣ် မၤမုာ်ပသးအိၣ်ဒီးပှၤ, ဖဲဆၢကတီၢ်န့ၣ် ပသ့ၣ်ညါသ့ယွၤသၢဂၤတဂၤဃီ အိၣ်ဒီးပှၤလီၤ. ဘၣ်ဆၣ်မး ပနၢ်ပၢၢ်သ့အါထီၣ်ယွၤကစၢ်လၢ တ့လီၤမူခိၣ်ဟီၣ်ခိၣ်န့ၣ် ခီဖျိလၢ ကစၢ်ယ့ၣ်ၡူးခရံာ်ဟံးန့ၢ်ပှၤကညီအက့ၢ်အဂီၤအဃိန့ၣ်ဒီး ပဆိကမိၣ်ညီထီၣ်တစဲး ပထံၣ်ဘၣ်ယွၤ, ကစၢ်ခရံာ်န့ၣ်ကစၢ်ဝဲတဲ ဝဲမ့ၢ်ဒၣ်ယွၤ, ပမ့ၢ်ထံၣ်အီၤန့ၣ် ပထံၣ်ဘၣ်အီၤ ယွၤလီၤ. အဃိန့ၣ်ဒီးတၢ်ဝဲန့ၣ်မ့ၢ်ဒၣ်လၢ ယွၤသၢဂၤတဂၤဃီ ပာ်လံာ်စီဆှံအဆၢအဂၤရၢလၢ တဲ ပကနၢ်ပၢၢ်အါထီၣ်န့ၣ်အိၣ်, ဘၣ်ဆၣ်မး ပကနၢ်ပၢၢ်ယိယိဖိလၢယွၤသၢဂၤတဂၤဃီ, ပရှဲပၠးတညီပူၤ, ပှၤသၢဂၤန့ၣ်တဂၤန့ၣ် ဘၣ်ဒ်သိးပဟီၣ်ခိၣ်ဖိ ပကရှဲပၠးတညီဘၣ်ဆၣ်မး ပကနၣ်ယိယိဖိဒ်သိး လံာ်စီဆှံသိၣ်လိပှၤဒီး ယွၤသၢဂၤတဂၤဃီအိၣ်ဒီးပှၤတဘိယူၢ်ဃီန့ၣ် ပကနၣ်လီၤ. သံလၢအဖးန့ၣ် ပန့ၢ်ဘၣ်ဒ်လဲၣ်ဒီး ပကဘၣ်သ့ၣ်ညါလၢလံာ်စီဆှံန့ၣ် မနုၤအဃိလဲၣ်. လံာ်စီဆှံလၢပဖးအီၤဝဲန့ၣ် အဝဲန့ၣ်မ့ၢ်ဒၣ်ကစၢ်ယွၤအကလုၢ်ကထါ, ဘၣ်တၢ်ကွဲးအီၤလၢယွၤအသးစီဆှံ, ဒီးဒ်န့ၣ်အသိးန့ၣ် အဝဲပမၤန့ၢ်အီၤလၢကစၢ်ယွၤအအိၣ်, ပမ့ၢ်တဲန့ၣ် ပှၤကွဲးတၢ်န့ၣ်မ့ၢ်ဒၣ် ဟီၣ်ခိၣ်ဖိမ့ၢ်ကွဲးဘၣ်ဆၣ်ဒီး ပှၤလၢအကွဲးတၢ်သ့ၣ်တဖၣ်န့ၣ်မ့ၢ်ဝဲဒၣ် ကွဲးတၢ်နီၢ်နီၢ်န့ၣ်မ့ၢ်ဒၣ်ကစၢ်ယွၤလီၤ. ကစၢ်ယွၤသးစီဆှံထိးပာ်အဃိဒီး ကွဲးဝဲလီၤ. မ့ၢ်ဒၣ်လၢလံာ်စီဆှံန့ၣ်မ့ၢ်အမူဝဲလီၤ. အန့ၣ်မ့ၢ်လီၤ. ပဖးန့ၣ် မ့ၢ်ပှၤကညီအကွဲးလီၤ. ပှၤကညီအကွဲးဘၣ်ဆၣ် ဟူလၢလၢ ကကွဲးအဂီၢ်န့ၣ် ယွၤအသးစီဆှံထိးဘၣ်အီၤ, အဝဲသမူအတၢ်လဲၤခီဖျိဖီခိၣ်န့ၣ် အဝဲသမူကွဲး မ့ၢ်ဒၣ်လၢယွၤအဲၣ်ဒိးကထုးထီၣ်ဒီးပှၤ, ယွၤအဲၣ်ဒိးသိၣ်လိသီလိပှၤလၢ ပကနၢ်ပၢၢ်အဂီၢ် လၢပှၤကညီအကျိာ်န့ၣ်လီၤ. ကဲထီၣ်လံာ်ဝံၤဒီး ပကနၢ်ပၢၢ်အါထီၣ်အဂီၢ် ယွၤဟ့ၣ်ပှၤခီဖျိဒၣ်လၢ တၢ်ဃုထၢ ပှၤတဂၤတဂၤလၢထိးပသးစီဆှံထိးဘၣ်အဖီခိၣ်န့ၣ်ဒီး အဝဲကွဲးလီၤ. ခရံာ်တၢ်အိၣ်ဖှိၣ်န့ၣ် သရၣ်နၢ်ပၢၢ်ဒ်လဲၣ်. ခရံာ်အတၢ်အိၣ်ဖှိၣ်န့ၣ် ယနီၢ်ကစၢ်ဒၣ်ဝဲနၢ်ပၢၢ်လၢမ့ၢ်ဝဲဒၣ် ကစၢ်ခရံာ်နီၢ်ခိလီၤ. အဝဲဘၣ်တၢ်ဒုးအိၣ်ထီၣ်လၢကစၢ်ခရံာ်လီၤ. တမ့ၢ်ပှၤကညီဒုးအိၣ်ထီၣ်ဘၣ်ဘၣ်. တမ့ၢ်စ့ၢ်ကီးအဝဲဒၣ် ပှၤစူၢ်က့ၤနာ်က့ၤတၢ်ဖိ လၢပျၢၤသ့ၣ်တဖၣ်ဒုးအိၣ်ထီၣ်, ဘၣ်တၢ်ဒုးအိၣ်ထီၣ်လၢကစၢ်ခရံာ်, မ့ၢ်ဝဲဒၣ်ကစၢ်ခရံာ်အနီၢ်ခိ, ကစၢ်ခရံာ်ကဲဝဲဒၣ်အတၢ်အိၣ်ဖှိၣ်အခိၣ် တၢ်န့ၣ်တမ့ၢ်လီၤ. ခရံာ်တၢ်အိၣ်ဖှိၣ်န့ၣ်မ့ၢ်ဒၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲ, အဝဲပှ့ၤလၢအသွံၣ်စီဆှံလီၤ. ပာ်တ့ၢ်န့ၢ်ပှၤခရံာ်တၢ်အိၣ်ဖှိၣ်လၢ ပှၤစူၢ်က့ၤနာ်အီၤ ကိးဂၤဒဲး ကစူးခိၣ်ရိဖှိၣ်, ကရ့လိာ်မုာ်လိာ်သး, ကမၤသကိးလိာ်သးတဂၤတဂၤ, ဒီးပှၤလၢ အိၣ်ဒီးတၢ်စူၢ်တၢ်နာ်လၢကစၢ်ခရံာ်ပူၤ, ပကဘူၣ်သကိးဘါသကိးအဂီၢ် ခရံာ်တၢ်အိၣ်ဖှိၣ်ဝဲပာ်တ့ၢ်န့ၢ်ပှၤ ဒီးခရံာ်တၢ်အိၣ်ဖှိၣ်န့ၣ် မ့ၢ်ဒၣ်လၢပှၤစူၢ်က့ၤနာ်က့ၤတဖၣ်စူးခိၣ်ရိဖှိၣ်, ဒီးမၤသကိးတၢ်, အဃိန့ၣ်ဒီး ဒ်သိးပနီၢ်ခိ အိၣ်ဒီးအက့ၢ်အဂီၤန့ၣ်, ခရံာ်တၢ်အိၣ်ဖှိၣ်မၤ ပှၤအါဂၤအိၣ်ဒီးယွၤဟ့ၣ်တကးပှၤတၢ်လၢ်ဖဲန့ၣ်, မ့ၢ်ဒၣ်လၢယွၤအလၤကပီၤကဖျါထီၣ်အဂီၢ်, ပကရ့လိာ်မုာ်လိာ်သး, ပကမၤစၢၤလိာ်သးတဂၤတဂၤ, ဒီးယွၤအလၤကပီၤကဖျါထီၣ်အဂီၢ်တကးဘၣ်, ခရံာ်တၢ်အိၣ်ဖှိၣ်န့ၣ်မ့ၢ်ဒၣ်လၢ ယွၤအနီၢ်ကစၢ်ဒၣ်ဝဲတနံၤကစၢ်ခရံာ် အဝဲ တဲလၢခရံာ်တၢ်အိၣ်ဖှိၣ်န့ၣ် လီၤဂာ်ဒ်သိးပလၤမုၢ်ပိာ်မုၣ်, တနံၤန့ၣ်ကစၢ်ခရံာ်ဒီး ခရံာ်တၢ်အိၣ်ဖှိၣ်န့ၣ်, ခရံာ်တၢ်အိၣ်ဖှိၣ်ဖိကိးဂၤဒဲးန့ၣ်, တမ့ၢ်တဂၤတဂၤစုာ်စုာ်လၢၤဘၣ်, ခရံာ်တၢ်အိၣ်ဖှိၣ်ဖိပှၤလၢစူၢ်က့ၤနာ်က့ၤခရံာ် ပှၤကိးဂၤဒဲးန့ၣ် တနံၤန့ၣ် ကက့ၤတုၤလၢယွၤအအိၣ်အဂီၢ်, ယွၤကတဲာ်ကတီၤဆိပာ်စၢၤဒံးဃာ် ခရံာ်တၢ်အိၣ်ဖှိၣ်န့ၣ် ယွၤတပာ်တ့ၢ်ပာ်ကမၣ်ဧိၤ, အိၣ်ဒီးတၢ်စီတၢ်ဆှံ, တနံၤယွၤမုၢ်လၢ်လၢပှၤကိးဂၤဒဲးကက့ၤတုၤလၢအအိၣ်, ဒီးပမံပသးသးမး, ခရံာ်တၢ်အိၣ်ဖှိၣ်လၢပထံၣ်လၢပမဲာ်ချံတသ့န့ၣ်, ပမံပသးတၢ်ကဘၣ်အိၣ်မးနီၤ, ဒ်သိးကစၢ်ခရံာ်တဲလီၤ. စးထီၣ်လၢနဖျိထီၣ်လံာ်စီဆှံကၠိဒီးတုၤလၢတနံၤညါဝဲ နဖးလံာ်စီဆှံဖျိပှဲၤဝီလံလဲၣ်. သၢဘျီ, သၢဘျီလီၤဒံးလီၤနီၤ. ယအဲၣ်ဒိးသံကွၢ်နၤ, ဖဲလံာ်မးသဲ 12 အဆၢဖိ 32 န့ၣ် တၢ်ကတိၤလၢစံးဝဲဒၣ် ဖဲဒၣ်ပှၤလၢအကတိၤကမၣ်ယွၤအဖိခွါဒီး ကတိၤကမၣ်ဝဲဒၣ်သးစီဆှံတဂၤန့ၣ်, အအံၤတဃၣ်မ့ၢ်ဂ့ၤ ခဲကိာ်တဃၣ်မ့ၢ်ဂ့ၤ, တၢ်တပျၢ်တၢ်ဒဲးဘးဘၣ်. ယွၤအကလုၢ်ကထါဝဲန့ၣ် နနၢ်ပၢၢ်အီၤဒ်လဲၣ်, ဒီးနကဒုးနၢ်ပၢၢ်စ့ၢ်ကီးအဝဲ, တနၤလၢတက တၢ်ခါန့ၣ် တၢ်ခါန့ၣ် အဝဲဒၣ် ဒ်လဲၣ်အဃိန့ၣ် တၢ်တဖျါဘၣ်. တၢ်ကမၣ်တၢ်မၤသံလၢ အဝဲအံၤန့ၣ် အါတက့ၢ် အသုဘၣ်အိၣ်ဖျဲၣ်လၢ တၢ်မ့ၢ်ပှၤလၢလံာ်ရိမ့ၤ သုတမ့ၢ်သုမ့ၢ်ယွၤတၢ်လုၢ်ပှၤလီၤ. ယွၤသးအိၣ်လၢသုလၢသုပူၤမ့ၢ်ဧါ. ဘၣ်မၤဟးဂီၤဘၣ်. ပတဲလၢမၤတၢ်မၤသံန့ၣ်ဒ် သးသမူန့ၣ် မၤသံအပူၤန့ၣ် အဝံၤဒီးတအိၣ်နီတဘျီဘၣ်. မၤမူလီၤက့ၤ တအိၣ်နီတဂၤလီၤ. အိၣ်ဒၣ်ထဲယွၤတဂၤလီၤ. အဃိန့ၣ် ယွၤသးစီဆှံဝဲအံၤ နလဲၤမၤတမၤမ့ၢ်န့ၣ် တၢ်တပျၢ်န့ၣ် ကစၢ်ပမ့ၢ်ဃ့ကိးလီၤက့ၤတၢ်န့ၣ် တပျၢ်တပျၢ်န့ၣ် မၤလၢလီၤ. ကဲလၢတၢ်ဂ့ၢ်အဖီခိၣ်န့ၣ် ယသးသံကွၢ် ယပှၤသရၣ်မၤရှဲးအီၤ တၢ်သံဆၢတစဲး တၢ်ကမၤကမၣ်ယွၤအဖိ, ကတိၤကမၣ်ယွၤအဖိခွါဒီး ယွၤအသးစီဆှံန့ၣ် အံၤတဃၣ်မ့ၢ် ဟဲအိၣ်တဖၣ်တၢ်တပျၢ်အီၤဘၣ်, နနၢ်ပၢၢ်ဒံး. မးသဲ 6 ဆၢဖိ 24 န့ၣ် မၤမိၢ်တၢ်မၤဒီးမၤယွၤတၢ်မၤန့ၣ် နနီၤဖးအီၤ, ဒီးနပာ်အီၤအဒူၣ်ဆၢဒ်လဲၣ်, တဲပျးပှၤ. ပဝဲတၢ်တခါန့ၣ် ပဘၣ်မၤဝဲဒၣ်ကစၢ်ခံဂၤတၢ်မၤ, ပဘၣ်မၤထဲ, ပဘၣ်ဆၢတဲာ်လီၤတၢ်လိၤလိၤ, ပမ့ၢ်မၤယွၤတၢ်မၤဒီး တမ့ၢ်လၢပတကျိၤမၤ ဆၢတဲာ်သ့ဒၣ်လၢ မၤမိၢ်တၢ်မၤန့ၣ် ဟီၣ်ခိၣ်တၢ်မၤ, မၤယွၤတၢ်မၤန့ၣ် ယွၤတၢ်မၤ, တဘၣ်ကျိၤကျဲတဂ့ၤ. ယဝဲတဲဖိညီလုၢ်ဒွဲၣ်န့ၣ် ကဒီကဒဲလီၤ. တၢ်လၢစီၤသီန့ၣ်အီၣ်ဘၣ်ဝဲဒၣ်မ့ၢ်ခိၣ်ထံခိၣ်လီၤ, တုၤဟးလီၤလၢစီၤသီန့ၣ် ပှၤန့ၣ်တထံၣ်တစးကစီၤ. ပဝဲဖံပှၤလၢန့ၣ်စ့ၢ်အီၤ ပဘၣ်တၢ်ပာ်လုၢ်ပာ်ပှ့ၤပှၤလၢတၢ်အိၣ်ဖှိၣ်လၢမိၢ်ပၢ်သူသးပှၢ်နီၤ, ဆီၣ်ထွဲပှၤမၤစၢၤပှၤ ပာ်လုၢ်ပာ်ပှ့ၤပှၤ. အဃိန့ၣ်ဝဲပကဘၣ်မၤကစၢ်ယွၤတၢ်မၤန့ၣ် မိၢ်ပၢ်လုၢ်ထီၣ်ပှၤ, ဒီးပကစံးလဲၣ် တၢ်အိၣ်ဖှိၣ်စ့ၢ်ကီးဘါထုကဖၣ်လၢနဂီၢ်, လုၢ်ထီၣ်နၤ. အဃိန့ၣ်ဝဲနဆၢတဲာ်နသးလၢ မၤမိၢ်တၢ်မၤဒီးယွၤတၢ်မၤန့ၣ် ခံခါန့ၣ်မၤတသ့ဘၣ်, ကျဲၤကျီလၢနကမၤထဲတခါဧိၤန့ၣ်လၢမ့ၢ်ဝဲဒၣ် ကစၢ်ယွၤတၢ်မၤလီၤ. တၢ်ကတိၤလီၤ. အံၤန့ၣ်အါထီၣ်မူဒါဝဲအံၤအဖီခိၣ်န့ၣ် နတၢ်ကတဲာ်ကတီၤသးလၢမူဒါလၢနကဘၣ်မၤအီၤ အိၣ်ဖဲထံ တၢ်ကတဲာ်ကတီၤသးလၢ တၢ်ဟ့ၣ်တၢ်အီၣ်မူဒါအဂီၢ်န့ၣ် ယဆိကမိၣ်န့ၣ် ဘၣ်ဖးအါထီၣ် လံာ်စီဆှံမ့ၢ်ဂ့ၤ, ဘၣ်ဃုထံၣ်သ့ၣ်ညါအါထီၣ် ပဝဲ theology မး, အဒိခံထံၣ်တထံၣ်န့ၣ် ဘၣ်မၤအါထီၣ်ဝဲဒၣ်တၢ်ထုကဖၣ်, ဒ်န့ၣ်အသိးအဂၤထံၣ်န့ၣ် ဘၣ်တၢ်ဟ့ၣ်လီၤသး, တၢ်တူၢ်ဆါသး, တၢ်ဟ့ၣ်လီၤသးစ့ၢ်ကီး တၢ်တူၢ်ဆါသးစ့ၢ်ကီး, နဘၣ်အိၣ် မူဒါ မူဒါ မ့ၢ်ခရံာ်တၢ်အိၣ်ဖှိၣ် ဒီးတၢ်သးခုကစီၣ်တၢ်မၤလီၤ. မ့ၢ်နမၤလိန့ၢ်တၢ်လၢ ယွၤအကလုၢ်ကထါလံာ်စီဆှံညါပူၤလၢတၢ်ဒိတဲာ်လၢ နကမၤဒိၣ်ထီၣ်ခရံာ်တၢ်အိၣ်ဖှိၣ်အဂီၢ်န့ၣ် မ့ၢ်နကမၤလၢကျဲ လၢလံာ်စီဆှံပူၤန့ၣ် တၢ်အိၣ်သးအိၣ်တမံၤ ပဝဲတၢ်မၤဒိၣ်ထီၣ် တၢ်အိၣ်ဖှိၣ် တၢ်အိၣ်ဖှိၣ် တၢ်သးခုကစီၣ်တၢ်မၤ တၢ်သးခုကစီၣ်တၢ်မၤ တၢ်မၤဒိၣ်ထီၣ်တၢ်အိၣ်ဖှိၣ်န့ၣ် ဆိကမိၣ်လၢ ပက ဘၣ်အိၣ်ဒီးအဝဲတၢ်နၢ်ပၢၢ် ဘၣ်ဃးတၢ်တီခိၣ်ရိၣ်မဲမ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤ, တၢ်ဖးလံာ်စီဆှံမ့ၢ်ဂ့ၤ, ဒ်န့ၣ်အသိးန့ၣ် ပကဘၣ်ကဲစ့ၢ်ကီးတၢ်ဃ့တၢ်ကွၢ် ကယဲၢ်နၤ, ပဝဲပှၤနၤန့ၣ် ဆိကတၢၢ် ပကွၢ်လၢ လံာ်စီဆှံအသီတကတၢၢ် တၢ်အိၣ်ဖှိၣ်လၢပဂ့ၤကွၢ်ဒိ, ဒီးပကြၢးမၤထွဲအီၤ လၢတၢ်မူထီၣ်ဂဲၤဒီးတၢ်ဒိၣ်ထီၣ်ထီၣ်အဂီၢ်န့ၣ် ပဂ့ၤကွၢ်ဒိဝံၤလံတၢ် မၤတၢ်လွံၢ် ခံဆၢဖိ 21, 22 နီၤ, တၢ်အိၣ်ဖှိၣ်တဖုန့ၣ် မူထီၣ်ဂဲၤဒီးဒိၣ်ထီၣ်ထီၣ် ချ့မး, တခါန့ၣ် နၤဒီးပမၤလၢခရံာ်တၢ်အိၣ်ဖှိၣ် ပမၤတၢ်အိၣ်ဖှိၣ်ဒီး ပတၢ်အိၣ်ဖှိၣ်လၢနလဲၤတၢ်ကလုာ်ကလုာ်လီၤ, တဲဒၣ်ဝဲလံကဝီၤလံနီၤ, ပကမၤလိဟံၣ်န့ၣ် တၢ်မၤလိန့ၣ် မၤန့ၣ်နကဖးဘၣ်တသ့ဘၣ်, တၢ်လၢယွၤအဝံသ့ၣ်တဖၣ်န့ၣ် ဒီးပဝဲဒၣ်ကစၢ်ယွၤအဝံဒီးယွၤဃုထၢပှၤကိးဂၤဒဲး, ဘၣ်ဆၣ်ဝံအလီၤဆီအိၣ်တဂၤ, ကစၢ်ယွၤပျၢ်လီၤအကလူးဒီးလဲၤတဲဘၣ်နၤအံၤ နဘၣ်တၢ်အဲၣ်နၤဒိၣ်မးလီၤ, နဘၣ်တၢ်အဲၣ်နၤဒိၣ်မးလီၤ, ဝံမတၤလဲၣ်. မတၤစံးဆၢန့ၢ်သုသရၣ် သုစံးဆၢန့ၢ်သ့ဧါ, ဘၣ်အိၣ်ဧါ, ဘၣ်, ဒၤနံးယ့လး 9:11 နီၤ, အအံၤဖိတမုၢ်ဆဲးလီၤ, ဝံခဲလၢာ်ကျါန့ၣ် တၢ်ကလုၢ်လၢစံးဘၣ်ဒိၣ်တဘီ, အဲၣ်ဝဲအဲၣ်ဝဲကိးဂၤဒဲးန့ၣ် တၢ်ကလုၢ်အိၣ်လီၤဆီမး, နဘၣ်တၢ်အဲၣ်နၤဒိၣ်မးလီၤ, နဘၣ်တၢ်အဲၣ်ဒိၣ်မးလီၤ, တၢ်ကလုၢ် လၢစံးနၤ, ပကျဲးစၢးအါထီၣ်လီၤနီၤ. ပစံးဘျုးက့ၤကစၢ်ယွၤ, အန့ၣ်ပနၢ်ပၢၢ်သ့လီၤ, တၢ်လၢတၢ်တဲဝဲဒ်န့ၣ်နီၤ, ဟးဒိၣ်လီၤနီၤ, အဃိဒီး လၢခံကတၢၢ်ဒီးယစံးဘျုးက့ၤဒၣ်ကစၢ်ယွၤ, လၢကစၢ်ယွၤမၤတၢ်အဒိၣ် လၢပခိၣ်ပနၢ်သ့ၣ်တဖၣ်ဒီး ဖိလံၤပှၤမၤသကိးတၢ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်နီၤ, လၢပကမၤသကိးတၢ် ဒီးအဝဲသ့ၣ်တဖၣ်ပဘၣ်ပာ်သူၣ်ပာ်သးတၢ်အိၣ်ခံမံၤ လၢတၢ်မၤသကိးတၢ်အဖီခိၣ်နီၤ, တၢ်တမံၤန့ၣ် အဝဲန့ၣ်မ့ၢ်ဒၣ်တၢ်မၤသကိးတၢ်ဃူဃူဖိးဖိးဒီးတၢ်အဲၣ်တၢ်ကွံ, တၢ်မၤသကိးတၢ်လၢခရံာ်ဘီမုၢ်ဒီးတၢ်သးခုကစီၣ်အဂီၢ်, လၢသူၣ်ဒီဖျၢၣ်လၢသးဒီဖျၢၣ်, ခီဖျိလၢတၢ်စူၢ်တၢ်နာ်တမံၤနီၤ, တဘျီဘျီ ပတၢ်ဂံၢ်စၢ်ဘါစၢ်အိၣ်ဝဲ, ဘၣ်ဆၣ်ဒီးတဘျီဘျီတၢ်မၤအသး ဒ်ပမ့ၢ်ပှၤဟီၣ်ခိၣ်ဖိအသိးဒီး ခီဖျိလၢနီၢ်ခိ တၢ်ဘၣ်ထွဲသ့ၣ်တဖၣ် ဒိၣ်ဘၢကွံာ် သူၣ်ဂ့ၢ်သးကျိၤသ့ၣ်တဖၣ်အိၣ်ဝဲအဃိဒီး တဘျီဘျီတၢ်သ့ၣ်တဖၣ်န့ၣ်အိၣ်ထီၣ်ဝဲ, အဃိဒီးတၢ်လၢယအဲၣ်ဒိးတဲနီၤ ပဝဲသ့ၣ်တဖၣ် အဝဲန့ၣ်မ့ၢ်ယွၤလၢအမူဝဲတဂၤလၢပနာ်အီၤ, လၢပကမၤအတၢ်, ဒီးပကဘၣ်သ့ၣ်နီၣ်ထီၣ်က့ၤ ပတၢ်အၢၣ်လီၤအီလီၤတၢ်ဒီးကစၢ်ယွၤ, အဝဲန့ၣ်ပကဒိးန့ၢ်ဘၣ်တၢ်သးခု, ပကဒိးန့ၢ်ဘၣ်တၢ်သးမုာ်, ပကဒိးန့ၢ်ဘၣ်တၢ်ဂံၢ်တၢ်ဘါ, မ့ၢ်ဒၣ်တၢ်ဟဲလၢယွၤလီၤ. ဒီးပတၢ်ကတိၤလၢခံ မ့ၢ်ဒၣ်ပတၢ်ဆၢဂ့ၤဆၢဝါလိာ်သကိးပသး, အဝဲန့ၣ်မ့ၢ်ယွၤအဘျုးအဖှိၣ်ဒီးမ့ၢ်ယွၤအတၢ်ဆိၣ်ဂ့ၤဒီးယွၤဒုးမၤပှၤအတၢ်ဖံးတၢ်မၤဒိၣ်အံၤအဃိဒီး ပမၤသကိးဘၣ်တၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤသုဝဲကိးဒံမးတက့ၢ်. တၢ်ဘျုး ဒီးလၢခဲကနံၣ်အံၤ မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ဒီးပၢ်ကစၢ်အတၢ်အဲၣ်ဒိၣ်, ဒီးပသးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ, အဘျုးထူးဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါတၢ်ဃူတၢ်မုာ်, မ်လီၤဘၣ်လၢပဝဲဆၣ်ဖှိၣ်ဒီးတၢ်အိၣ်ဖှိၣ်ဖိ, ဒီးပသရၣ်လၢကပာ်စု, ဒီးတကတီၢ်ဃီ လၢပပာ်စုကမံးတံာ်လၢဟဲလၢ KBCS သ့ၣ်တဖၣ်, ဒီးပဝဲယွၤပှၤမုၣ်ကိးဂၤဒဲး ပဒီးပှၤကညီဘျုးညါ, စးထီၣ်ခဲအံၤဆူညါ, အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်.